ပတူၢ်လိာ်မုာ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. တနံၤအံၤန့ၣ် ပကမၤလိဝဲဒၣ်သၢတီၤအလံာ်ကညီ, ဒီးတနံၤညါအံၤန့ၣ် ပကမၤလိဝဲဒၣ်ဘၣ်ဃးဒီး ပတၢ်မၤလိလွံၢ်နီၤ, တၢ်ဖးဘျ့ဝဲဒၣ်လံာ်နီၤ, ပထါဖိသ့ၣ်တဖၣ်နီၤ, ပထါဖီခိၣ်န့ၣ်တဲဝဲဒၣ် အဝဲဒၣ်ပထါအခိၣ်တီန့ၣ် တဲဝဲဒၣ်လၢ တဲတီတီလီနီတဘျီနီၤ, လၢမိၢ်လိနီၤ, ကွဲးဒၣ်အံၤန့ၣ် မိၢ်လိအိၣ်ဝဲဒၣ်လၢတီအူန့ၣ်လီၤ. ပထါခိၣ်တီန့ၣ် တဲတီတီလီနီတဘျီနီၤ, ယကဖးအီၤမ့ၢ်ဝံၤန့ၣ် ယကဖးန့ၣ်သုကကနၣ်, ဃုကလီၤသုကဖးပိာ်အံၤခံလီၤ သုကစၢ်ကဘၣ်ဖးစ့ၢ်ကီးန့ၣ်လီၤ. ကလုာ်ကတိၤဃံတလး, ဟးဆှဲးအီၤထီဘိနီၤ, ခံ, ကဘျံးကဘျၣ်အတၢ်တဲ, ဟးဆှဲးဘၣ်လၢ်နဲ, ခံဂၤဘၢၣ်စၢၤတဂ့ၤအိၣ်, တၢ်သးဆါသးဒိၣ်, ပှၤမဲာ်ညါကလိာ်ကလး, တဃံတလၤဘၣ်, မုၢ်မုၢ်ခွါခွါအိၣ်သကိး, ကတိၤအဘျုးအိၣ်, ကထီၣ်ပှၤဟံၣ်ဃ့အခွဲး, ကတိၤဒိၣ်ဝံၤက့ၤလၢ်နဲနီၤ, ခဲကနံၣ်သုကဖးပိာ်အံၤခံနီၤ, ကလုာ်ကတိၤဃံတလး, ကလုာ်ကတိၤဃံတလး, ဟးဆှဲးအီၤထီဘိ, ဟးဆှဲးအီၤထီဘိ, ကဘျံးကဘျၣ်အတၢ်တဲ, ကဘျံးကဘျၣ်အတၢ်တဲ, ဟးဆှဲးဘၣ်လၢ်နဲ, ဟးဆှဲးဘၣ်လၢ်နဲ, ခံဂၤဘၢၣ်စၢၤတဂ့ၤအိၣ်, ခံဂၤဘၢၣ်စၢၤတဂ့ၤအိၣ်, တၢ်သးဆါသးဒိၣ်, တၢ်သးဆါသးဒိၣ်, ပှၤမဲာ်ညါကလိာ်ကလး, ပှၤမဲာ်ညါကလိာ်ကလး, တဃံတလၤဘၣ်, တဃံတလၤဘၣ်, မုၢ်မုၢ်ခွါခွါအိၣ်သကိး, မုၢ်မုၢ်ခွါခွါအိၣ်သကိး, ကတိၤအဘျုးအိၣ်, ကတိၤအဘျုးအိၣ်, ကထီၣ်ပှၤဟံၣ်ဃ့အခွဲး, ကထီၣ်ပှၤဟံၣ်ဃ့အခွဲး, ကတိၤဒိၣ်, ကတိၤဒိၣ်, ဝံၤက့ၤလၢ်နဲ, ဝံၤက့ၤလၢ်နဲ, ကဲ ခဲခဲန့ၣ် သုကဖးနီၤ ကလုာ်ကတိၤ, ကလုာ်ကတိၤဃံတလး, ဟးဆှဲးအီၤထီဘိ, ကဘျံးကဘျၣ်အတၢ်တဲ, ဟးဆှဲးဘၣ် ဟးဆှဲးဘၣ်လၢ်နဲ, ခံဂၤဘၢၣ်စၢၤတဂ့ၤအိၣ်, တၢ်သးဆါသးဒိၣ်, ပှၤမဲာ်ညါကလိာ်ကလး, တဃံတလၤဘၣ်, မုၢ်မုၢ်ခွါခွါအိၣ်သကိး, ကတိၤအဘျုးအိၣ်, ကထီၣ် ပှၤဟံၣ် ဃ့အခွဲး, ကတိၤဒိၣ် ဝံၤက့ၤလၢ်နဲ, ကဲ ပကဖးဒ်သိးသိးနီၤ ဒ်သိးတဝီနီၤ ကလုာ်ကတိၤ, ကလုာ်ကတိၤဃံတလး, ဟးဆှဲးအီၤထီဘိ, ကဘျံးကဘျၣ်အတၢ်တဲ, ဟးဆှဲးဘၣ်လၢ်နဲ, ခံဂၤဘၢၣ်စၢၤတဂ့ၤအိၣ်, တၢ်သးဆါသးဒိၣ်, ပှၤမဲာ်ညါကလိာ်ကလး, တဃံတလၤဘၣ်, မုၢ်မုၢ်ခွါခွါအိၣ်သကိး, ကတိၤအဘျုးအိၣ်, ကထီၣ်ပှၤဟံၣ်ဃ့, ကထီၣ်ပှၤဟံၣ်ဃ့အခွဲး, ကတိၤဒိၣ်ဝံၤက့ၤလၢ်နဲ, ပကဘၣ်ကတိၤတၢ်န့ၣ်နီၤ ပထါတဲဘၣ်လၢပကဘၣ်တိၤတၢ်ဃံဃံလၤလၤနီၤ ပကဘၣ်ဟးဆှဲးတၢ်ကတိၤလၢတဂ့ၤတဝါဘၣ်သ့ၣ်တဖၣ် တၢ်ကတိၤလၢကဘျံးဘျၣ်သ့ၣ်တဖၣ်န့ၣ် ပကဘၣ်ဟးဆှဲးအီၤနီၤ, ဒီးသကိးခံဂၤန့ၣ် ပတဘၣ်ဒုးအိၣ်ထီၣ်ပတၢ်သးဒိၣ်သးဖျိးသ့ၣ်တဖၣ်ဘၣ်နီၤ လၢပှၤဘဲးခိၣ်မဲာ်ညါမ့ၢ်ဂ့ၤနီၤ ပကဘၣ်ပာ်သးသညိးသပှၢ် ပကဘၣ်တဲတၢ်သညိးသပှၢ်မ့ၢ်နီၤ, ပမ့ၢ်ကတဲတၢ်ကတိၤလၢလၢဆၢန့ၣ် တမ့ၢ်တၢ်လၢအဂ့ၤဘၣ်နီၤ, မုၢ်မုၢ်ခွါခွါအိၣ်သကိးန့ၣ်နီၤ ကတိၤအဘျုးအိၣ်လီၤနီၤ, ပအိၣ်သကိးလိာ်သးန့ၣ်နီၤ ပကဘၣ်ကတဲတၢ်လၢအဘျုးအဖှိၣ်အိၣ်သ့ၣ်တဖၣ်န့ၣ်လီၤနီၤ, ပမ့ၢ်လဲၤလၢပှၤဟံၣ်န့ၣ် ပကဘၣ်ဃ့စ့ၢ်ကီးပှၤခွဲးနီၤ, ပကဘၣ်ကတိၤတၢ်လၢတၢ်ကတိၤလၢအဝဲဒၣ် အဝဲဃံဃံလၤလၤဆဲးဆဲးလၤလၤနီၤ, ဝံၤလီၤဒ်န့ၣ် ပမ့ၢ်က့ၤဒီးပကစံးဘျုးစံးဖှိၣ်စ့ၢ်ကီးဟံၣ်ကစၢ်န့ၣ်တက့ၢ်နီၤ, ပထါဖိန့ၣ်တဲဘၣ်ပှၤဒ်န့ၣ်ဒီးသိၣ်လိဘၣ်ပှၤဒ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ဟံၣ်တၢ်မၤလၢသုဂီၢ် လၢသုကဖးဘျ့ဝဲဒၣ် ပထါဖိသ့ၣ်တဖၣ်နီၤ, သုဖးဝဲဒၣ်ကဘျ့ဒီးသုတဲသုကိးကျိာ်သ့ၣ်တဖၣ်န့ၣ် ကဘျ့အါထီၣ်စ့ၢ်ကီးအဂီၢ်စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤမိၢ်ပၢ် သရၣ်သမါ ဒီးပှၤမၤလိတၢ်ဖိသ့ၣ်တဖၣ်မ့ၢ်ဂ့ၤ ပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤနီၤ, သုမ့ၢ်ထံၣ်ဝဲဒၣ်လၢပတၢ်မၤလိဖိသ့ၣ်တဖၣ်အံၤကဲဘျုးနီၤ, ပထါဖိသ့ၣ်တဖၣ်အံၤကဲဘျုးန့ၣ် သုကshareစ့ၢ်ကီးန့ၢ်ပှၤ likeစ့ၢ်ကီးန့ၢ်ပှၤ, ဟ့ၣ်ဂံၢ်ဘါက့ၤဖိမုၣ်ဖိခွါသ့ၣ်တဖၣ် လၢကသးအိၣ်ဒီးဖးလိဝဲဒၣ်အကျိာ်သ့ၣ်တဖၣ်ဒီးကရူးဝဲဒၣ်ထါဖိသ့ၣ်တဖၣ်ဒ်သိး တဲဝဲဒၣ်အကျိာ်သ့ၣ်တဖၣ်ကဘျ့အါစ့ၢ်ကီးအဂီၢ်န့ၣ်တက့ၢ်နီၤ. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒံနီၢ်ဂၤဒဲး မ့ၢ်စ့ၢ်ကီးပတၢ်ဆိၣ်ဂ့ၤဆိၣ်ဝါလိာ်ပသးန့ၣ်လီၤ. တၢ်ဘျုး.